နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် အဝဲ တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ မတံၣ်ဆိၣ် online အဝဲကွဲးလီၤတၢ်ကစီၣ်တခါအံၤတဆီဘၣ် ဒီးကွဲးလီၤဝဲဒၣ်ခိၣ်တီလၢယိၤကျိာ် တဲဝဲ เผยภาพทหารกะเหรี่ยงยึดอาวุธทหารเมียนมาเพียบ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပာ်ဖျါထီၣ်တၢ်ဂီၤလၢကညီတၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ဝဲဒၣ်ပယီၤသုးအတၢ်စုကဝဲၤအါအါဂီၢ်ဂီၢ် အဝဲန့ၣ်တၢ်ကစီၣ်ခိၣ်တီလၢပှၤကညီကျိာ် ကွဲးလီၤဝဲဒၣ်ဖဲ 31 5 2025 ဖဲ ဟါခီလီၤ 6 နၣ်ရံၣ် 47 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 31 5 2025 ပှၤမၤတၢ်ကစီၣ် လၢယိၤတကပၤန့ၣ်ဒီး အသုဝဲအိၣ်ခိးကွၢ်ဝဲဒၣ်တၢ်ဟူးတၢ်ဂဲၤ လၢထံဆၢကီၢ်ဆၢတကပၤကၠီက့ဒ့က့လီၤ. အဝဲပာ်ဖျါထီၣ်ဝဲဒၣ်ကကးအံၤ ပှၤလၢအထီဒါပယီၤသုးသ့ၣ်တဖၣ် လၢအမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ အဝဲဒၣ်ကညီသုးမ့ၢ်နီၤ ကညီသုး KNLA န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသးဒီး PDF သ့ၣ်တဖၣ် အသုဝဲဟူးဂဲၤဝဲဒၣ် လၢတၢ်လီၢ်ဖဲန့ၣ်န့ၣ် ဒံးဒၣ်တၢ်လီၤ. တခီတဝၢ်လိာ်သးဒီး ဖိဖြၣ်လၢယိၤကီၢ် จังหวัดตาก တကပၤန့ၣ်လီၤ. ဒ်သိးဒီးယတဲန့ၣ်လီၤ တၢ်ဟူးတၢ်ဂဲၤမ့ၢ်အိၣ်ထီၣ်န့ၣ် အါတက့ၢ်လၢပှၤမၤတၢ်ကစီၣ်သ့ၣ်တဖၣ်န့ၣ်ဒီး အဝဲသ့ၣ်ညါဝဲဒၣ်တၢ်ကစီၣ်ကွ့ၢ်ကွ့ၢ်လီၤ. ယဆိကမိၣ်သးတၢ်ကစီၣ်တနီၤန့ၣ် အသုဝဲကဟံးန့ၢ်ဝဲဒၣ်လၢယိၤသုးအအိၣ် ဘၣ်မနုၤအဃိသတးလဲၣ် ယိၤသုးခိၣ်ဖးဒိၣ် ပကိးအမံၤလၢ พันเอก ณัฐกร ดนทิพย์ န့ၣ် အဝဲဟူးဂဲၤလၢတၢ်လီၢ်ကိးတီၤဒဲး ဖဲတၢ်ဒုးတၢ်ယၤကဲထီၣ်န့ၣ် ပထံၣ်ဘၣ်လၢအဝဲလဲၤတုၤ ချုးဆၢချုးကတီၢ်ထီဘိလီၤ. အပှၤဖိသ့ၣ်တဖၣ်န့ၣ်ဒီး report အဃိသတးဒီးအဝဲလဲၤတုၤထီဘိလီၤ. ဒီးတၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ လီၤဆီဒၣ်တၢ် ဖဲတၢ်တနံၤညါအံၤန့ၣ် ကညီသုးပာ်ဖှိၣ်အသုဝဲလဲၤဟူးဂဲၤဝဲဒၣ်လၢပယီၤသုးကလၢၤဖဲသ့ၣ်ဘီဘိ အိၣ်တခီတဝၢ်လိာ်ဝဲဒၣ်အသးဒီး ပှၤကညီသဝီလၢယိၤကီၢ်တကပၤ သဝီမုၢ်လုၢ်ဆါ ตำบลพบพระ อำเภอพบพระ จังหวัดตาก တဲဝဲဒၣ်ကကးန့ၣ် ဒီးတနံၤညါဒီးယလဲၤတုၤဖဲန့ၣ်စ့ၢ်ကီး တၢ်ဂ့ၢ်တၢ်ကျိၤအိၣ်လၢလဲၤထံၣ်လိာ်သးဒီး သုးခိၣ်စီၤကီၢ် လဲၤထံၣ် အိၣ်တကိးတဲတကံၢ်တဲတကိးတၢ် လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ အဃိသတးဒီးန့ၣ်ဒီး ဖဲန့ၣ်န့ၣ် ယိၤတၢ်ကစီၣ်န့ၣ်ဒီး ပာ်ဖျါဝဲတဲဝဲဒၣ်လၢ တၢ်ဟူးတၢ်ဂဲၤအိၣ်ထီၣ်ဝဲဒၣ် လၢပပှၤတကပၤန့ၣ် လဲၤစုးလီၤဝဲဒၣ်ပယီၤသုးကလၢၤ ဖဲန့ၣ်ဒီး drone န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢတၢ်လီၢ်အဂၤတတီၤကဒီး တၢ်တခါအံၤန့ၣ် အဝဲမ့မ့ၢ်လၢအဝဲဖဲမုၢ်လုၢ်ဆါထံဝၣ်ခီန့ၣ်ဒီး သ့ၣ်ဘီဘိ ပယီၤသုးကလၢၤ တၢ်တခါန့ၣ်တမ့ၢ်လီၤ. စးထီၣ်လၢယလဲၤဆ့ၣ်နီၤန့ၣ် တဲသကိးတၢ်လၢသုးခိၣ်စီၤကီၢ်န့ၣ် လီၤညီတဘျုးဘျီညါနၤ ကျုကျုကျု ဂဲၤဂဲၤလၢယဟဲက့ၤထီၣ်လံမးန့ၣ် သီဒံးကျုကျုကျုဒံး ယဖှိၣ်လီၤပၠးဒီပုၢ်ဒီဝဲၢ်သ့ၣ်တဖၣ်လၢ Facebook ပူၤန့ၣ် န့ၣ်တစဲးဖိဒံး အဝဲန့ၣ်တၢ်ဟူးတၢ်ဂဲၤ လၢသ့ၣ်ဘီဘိတကပၤ ဝံၤဘျီန့ၣ် လၢအဂၤတတီၤဒံးနၤ တၢ်တခါန့ၣ် ကိးဝဲဒၣ်အမံၤလၢယိၤအမံၤ မ့ၢ်ပှၤကညီကိးဝဲဒ်လဲၣ်တဲတဘၣ်ဘၣ် ယိၤကိးဝဲဒၣ် อีกจุดหนึ่งที่บริเวณดอยเงิน တၢ်လၢ ดอยเงิน တတီၤန့ၣ် မ့ၢ်ပှၤကညီကိးဝဲဒ်လဲၣ် ယတဲတဘၣ်ဘၣ် တၢ်တခါန့ၣ် အိၣ်ဝဲဒၣ်လၢဝီၤလ့ၤတကပၤ ဝီၤလ့ၤလၢဆူကၤရံ လၢရၤမတံ အတၢ်ပၢၤကညီကီၢ်တဲဝဲဒၣ် တၢ်တခါန့ၣ်ဒုးလိၤလိာ်သးဒီးသဝီဝီၤလ့ၤလီၤ. သဝီလၢယိၤကီၢ်တကပၤမး ตำบลวาเล่ อำเภอพบพระ จังหวัดตาก လၢန့ၣ်တကပၤသနာ်က့ တဲဝဲဒၣ် ကညီသုးသ့ၣ်တဖၣ် အသုဝဲဟူးဂဲၤစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် ทั้งนี้ฝ่ายต่อต้านมีความต้องการที่จะยึดพื้นที่ฝ่ายเมียนมาทั้งหมด ပှၤလၢအထီဒါပယီၤသုး ဒ်အမ့ၢ်ဝဲဒၣ်ကညီသုးလၢအိၣ်လၢဟီၣ်ကဝီၤဖဲအံၤသ့ၣ်တဖၣ်န့ၣ် အသုဝဲအိၣ်ဒီးတၢ်တိာ်ပာ်လၢ ကမၤန့ၢ်ကွံာ်ဝဲဒၣ်ပယီၤအသုးကလၢၤသ့ၣ်တဖၣ်ခဲလၢာ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢတၢ်ဂ့ၢ်တခါအံၤလၢယိၤသုး เฉพาะกิจราชมนู အသုဝဲသ့ၣ်တဖၣ်ဘၣ်အိၣ်ခိးကွၢ်ဝဲဒၣ်တၢ်ဟူးတၢ်ဂဲၤ လၢကညီကီၢ်တကပၤန့ၣ် 24 နၣ်ရံၣ် တဲာ်နံၤတဲာ်နၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ် ပှၤမၤတၢ်ကစီၣ်ဘၣ်ဃးလၢတၢ်ဘံၣ်တၢ်ဘၢတကပၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် ပယီၤသုးလၢအသုဝဲသ့ၣ်တဖၣ် ခါခါအံၤ တၢ်ကီတၢ်ခဲလၢပယီၤသုးဘၣ်သဂၢၢ်ဝဲဒၣ်လၢတၢ်ဒုးတၢ်ယၤ လၢထံဆၢကီၢ်ဆၢန့ၣ် ယိၤကွဲးဝဲဒၣ်ကကးအံၤ อุปสรรคของทหารเมียนมาในการสู้รบคือขาดกำลังพลในการสนับสนุน တဲဝဲဒၣ်လိၤလိၤလီၤ. တၢ်ကီတၢ်ခဲလၢပယီၤသုးထံၣ်ဘၣ်ဝဲဒၣ်ခါခါအံၤန့ၣ် မ့ၢ်ဝဲဒၣ် တၢ်ဟဲမၤပှဲၤဝဲဒၣ်သုးသ့ၣ်တဖၣ်တအိၣ်ဘၣ်န့ၣ်လီၤ. အခီပညီန့ၣ်ဒီးအသုးဂံၢ်ဘါန့ၣ် ကဟဲမၤပှဲၤထီၣ်ဝဲ ဟဲမၤအါထီၣ်ဝဲန့ၣ် ဟဲဝဲတပၢၢ် ဟဲဝဲတဖျိဘၣ်. အဝဲန့ၣ်မ့ၢ်တၢ်ကီတၢ်ခဲအဒိၣ်ကတၢၢ်လၢပယီၤသုးထံၣ်ဘၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ถูกปฏิบัติการทางอากาศ ด้วยการใช้อากาศยานไร้คนขับหรือโดรน ทิ้งระเบิดทางอากาศใส่เป้าหมายทางการทหารได้แม่นยำ တၢ်ကီတၢ်ခဲအဂၤတမံၤကဒီးန့ၣ် တဲဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ် အသုဝဲသူဝဲဒၣ် drone လဲၤတၢၤလီၤဝဲဒၣ်ပယီၤသုးတၢ်လီၢ်ဒီးမ့ၣ်ပိၢ်န့ၣ် အတၢ်ဘၣ်ဂ့ၤမးတဲဝဲ ဘျၢဂ့ၤမး တဲဝဲဒၣ်ကကးန့ၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲခံခါတခါ လၢပယီၤသုးဘၣ်သဂၢၢ်ဝဲဒၣ် မၤသးဒ်သိးဒီးပှၤဖီၣ်န့ၢ်ပှၤစဲးလီၤ ပှၤဖီၣ်န့ၢ်ပှၤစဲးလီၤမ့ၢ်န့ၣ် ထုးကလာ်န့ၣ် ကအုထီၣ်ဒီးဘၣ်ဒိ ကအုထီၣ်ဒီးဟးဂီၤကကးန့ၣ် ဝံၤဘျီန့ၣ်လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲတခါကဒီး တဲဝဲဒၣ်လၢ ทำให้ฝ่ายทหารเมียนมาเสียเปรียบทางด้านยุทธวิธี ด้วยสภาพภูมิประเทศที่ฝ่ายต่อต้านเหนือกว่า တၢ်သၢမံၤတမံၤ အကတၢၢ်တမံၤန့ၣ် တဲဝဲဒၣ်ပယီၤသုး အဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်န့ၣ် တဲဝဲမ့ၢ်ဝဲဒၣ် ကီၤလၤဝါကိးဝဲ location လၢအလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး လၢကညီသုးပာ်ဖှိၣ်သ့ၣ်တဖၣ်န့ၣ် ဘျဲးဘျဲးဘျိးဘျိး သ့ၣ်ညါဝဲဒၣ် ဂ့ၤန့ၢ်ဒံးပယီၤသုးဒံး အဃိသတးဒီးန့ၣ် တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ် ပကတဲတ့ၢ်မးလၢယိၤတဲဝဲ ข้อได้เปรียบ မ့ၢ်နီၤ လၢပပှၤကညီသုးသ့ၣ်တဖၣ်န့ၣ် စိဒိၣ်စိဝဲဒၣ် လၢပယီၤသုးအဖီခိၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကီတၢ်ခဲသၢခါ, တိခိၣ်တခါန့ၣ် ပယီၤသုးဟဲမၤပှဲၤထီၣ်အသုးတသ့ဘၣ်, ခီပညီဟဲလူၤစ့ၢ်ကီးတသ့ဘၣ်, ပှၤအိၣ်ခိးတ့ၢ်ဃာ်အခိၣ်မ့ၢ်ဂ့ၤ, လၢအအိၣ်ပာ်စၢၤသ့ၣ်တဖၣ်ဒီး စံၣ်ဖျိးတနီၤသံလီၤစှၤကွံာ်တနီၤ, ခံခါတခါန့ၣ်ဒီး ကညီသုးသ့ၣ်တဖၣ် သူဝဲဒၣ် drone န့ၣ် တၢၤလီၤဝဲဒၣ် ပယီၤအတၢ်လီၢ်န့ၣ် ဘျၢဂ့ၤမး, ဒီးသၢတီၤတတီၤန့ၣ် location နီၤ ဟီၣ်ကဝီၤတၢ်အိၣ်သးကစၢၢ်ကလိထံကျိထံကွၢ်တၢ်လူၢ်တၢ်တြီၤ နီၤ တၢ်ပိာ်မူတၢ်ပူၤတၢ်မတၤဒ်လဲၣ် ကညီသုးသ့ၣ်တဖၣ်သ့ၣ်ညါဝဲလၢကၠီ တဒ်သိးလၢပယီၤသုးဘၣ်. အဃိသတးဒီးန့ၣ် တဲဝဲဒၣ် ခီဖျိလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ကညီသုး အဝဲဒၣ်မၠးန့ၢ်ပယီၤသုးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် မတံဆိ online အတၢ်ကစီၣ်လၢကွဲးဃာ်ဝဲဒၣ်ဖဲတၢ်တဟါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.